ဟါလီၤ ဟါလီၤ ကဲဒၣ်ပကပျးသ့နီၤ တဟါညါန့ၣ် ပိာ်ဝဲဒၣ်တၢ်အီၣ်နီၤ, အကဲဝဲဒၣ်နီၤ, ပိာ်ဝဲတၢ်အီၣ်န့ၣ်နီၤ ကသူထံတဖျၢၣ်န့ၣ် အကဲဝဲဒၣ်နီၤ, မ့ၢ်လီဒိၣ်နီၤ မ့ၢ်လီဒိၣ် အအံၤ အဝဲလၢ်လၢ်ဆးဆးလီၤတဘၣ်, တပာ်ဒီးကသံၣ်ကသီဘၣ်န့ၣ်မး ပှၤကညီကစၢ်သ့လီၤ, ပဒ်မ့ၢ်လဲၤဘျၢန့ၣ် အကဲဒၣ် တ့လ့တက့သၣ်ဒီး အဝဲဒၣ် ဖိသံဒိၣ်, မ့မ့ၢ်လၢတၢ်အ့ၣ်ထိၣ်န့ၣ် အကဲပသဲဘိနီၤ, အဝဲဒၣ် တကျဲနီၤ, တကျဲ ဘျီဒ်မ့ၢ်လၢတၢ်ခဲဖိသံသ့ၣ်နီၤ ဘိလၢယိၤကီၢ်န့ၣ်, တၢ်အံၤဟဲထီၣ်လၢယိၤကီၢ်ဘၣ်ဃ့သံကၣ်ထီလၢာ်ကလီၤ, မ့မ့ၢ်လၢဘၢန့ၣ် အကဲဒၣ်ဆီညၣ် ဒီးခီၣ်ဆၢကၠီၣ်နီၤ, မ့မ့ၢ်လၢဘၢဟီန့ၣ် အကဲဒၣ်ထိၣ်ဒ့ၣ်ညၣ်နီၤ, ထိၣ်ဒ့ၣ်ညၣ် ဘျီဒ်အဝဲညၣ်အုၣ်ထံ, အယတၢ်ဒိး အဝဲဒၣ်မတၤလဲၣ် ပထိၣ်သၣ်ဒံသၣ်, ဘျီဒ်လၢဘၢန့ၣ် အဝဲဒၣ်ထိၣ်ညၣ်ဖီနီၤ, ပအီၣ်မ့ၢ်အံၤ, အီၣ်သကိးမ့ၢ် ပှၤလၢမ့ၢ်ဘၣ်သးမ့ၢ်န့ၣ် ဟဲအီၣ်ဒီးပှၤနီၤ, ပအီၣ်ဝဲဒၣ် မ့ၢ်ဟါခီတၢ်အီၣ်, အီၣ်မ့ၢ် ဖဲန့ၣ်အီၣ်မ့ၢ်ဒိၣ်, အီၣ်မ့ၢ်အါ ဘဲရၣ်, ကသူထံ, ဆၢရၣ်, အဝဲဒၣ် ဒူၣ်ဖိနပၢ်တဟဲဃီဘၣ်လဲၣ်, ကၠီဒါစ့ဟါလီၤ ကၠီဒါဖိမဲာ်သးလီၤအဲၣ်ရၣ်ဒီး ဟါညါ, လဲၤကိးတံဒူၣ်ဖိပၢ်န့ၣ်ဖိမး, ပှၤဘဲရၣ်အံၤဘဲကိးခါဒဲးလီၤနီၤ. ယကအီၣ်လီၤဘျီညါ, ယကပျးသုလၢယကအီၣ်, ဝဲဒၣ်နီၤ, ပကအီၣ်လီၤနီၤ, ယကအီၣ်ပျးသု, ဘဲမး, ပှၤလၢမ့ၢ်ဘၣ်သးန့ၣ်ဟဲအီၣ်, စဘၣ်ဝံၤဃီလၢန့ၣ်ကဲး, ယတဖျါဘၣ်, ဘၣ်လၢပှၤက ပှၤကသူထံလၢဒီးအီၣ်ဒံးအထံဘၣ်သးအီၣ်သ့ ထံ, ဒူၣ်ဖိညါလၢနီၤတခါယၤ, ယမုၢ်ဘျီယဲ, ယမ့ၢ်ဆီက့ၤထိးလီၤလၢ, ဆီက့ၤထိးတဘျီလီၤဘၣ်, တဘျီန့ၣ် ဒီးကၠီဒၣ်ဒၣ်အီၣ်မ့ၤယဲညါလၢ, ဒ့မုၢ်စံးဘိန့ၣ် အတၢ်မ့ၢ်ယဖီဟဲအီၣ်တၢ်လီၤမးယဲ, ပှၤတဲနီၤ, ပှၤလၢမ့ၢ်ဘၣ်သးန့ၣ် ဟဲအီၣ်ဒီးပှၤနီၤ, ဟဲအီၣ်ဒီးယၤ အကဲဒၣ်အံၤနီၤ ဖိသံသ့ၣ်နီၤ, ပဘၣ်အီၤဒီးညၣ်အုၣ်ထံဒီး တၢ်အမုၢ်အါဘျီပအီၣ်တလဲာ်လၢၤဘၣ်. ဒီးမၤဟူပစံၣ်တဂ့ၤသၢ, တကဲလၢ, တဘၣ်လၢမၤလၢ, ယဲယဲနီၤ. ဘဲရၣ်, ဘဲရၣ်, လၢအံၤဒီးမ့ၢ်အိၣ်ဆူၣ်အိၣ်ဂီၤကလီၤန့ၣ်, ဘဲညါနီၤ, ညၣ်အုၣ်ထံဂၤအံၤအကဲဝဲဒၣ်, မ့ၢ် မ့ၢ်, အလါပျဲၢ်မိၢ်, ဒီပုၢ်ဟဲကၠီလီၤ, အလီၤ, ပညၣ်အုၣ်ထံ, တၢ်ဝါသနာ်ပာ်လဲၣ်, ပှၤကသူထံဒီး, ဆီညၣ်ဒီးညၣ်ဖိလီၤ, အဝဲဒၣ်အယဲၢ်, ဖိဒ့ညၣ် ပလဲၤပှ့ၤအီၤလၢသရိာ်ဆဲးန့ၣ်, တဲနၤအီၣ်လီၤ ဘဲတံဘဲတံဒီး, တနၤမုၣ်ဟဲထီၣ်, ဝဲတနၤမုၣ်ဟဲနီၤ လၢအီၣ်မ့ၤအ ယၤ, တနၤမုၣ်ဟဲထီၣ်, ဘဲပှၤ, ဘဲ, ဝဲတဘဲ ဟးဘ့ၣ်ဝီ ဟးကၠီပံကၠူ ပယီၤဒိးဖဲနီၤ အီၣ်ပှၤ, ဝဲ, တၢ်အီၣ်ကျဲကစၢၢ်ခိၣ်တၢ်အီၣ်လဲလဲလၢမး, ဟဲအီၣ်ဒီး, အီၣ်တဝံၣ်တဂၤဒ်ဆိက့ တဲကမၤဒိးဖုအီၣ်မၤခံမး, ဖိဒိၣ်ပှ့ၤလီၤနီၤ, ပှၤလၢအကွၢ်ပှၤဒီး ပှၤလၢအဟ့ၣ်ဘၣ်ပှၤန့ၣ် တၢ်ဘျုးဖးဒိၣ်လီၤနီၤ. ဘၣ်လၢယမဲာ်သၣ်မး, ဒီးယသး